မ့ၢ်ဝဲဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်မ့ၢ်နီၤ. တနံၤညါန့ၣ် ပကွဲမုာ်ဝဲဒၣ် အဝဲဒၣ်ပသုးခိၣ်ဒိၣ်ဂီၤက့ၤ အဲၣ်မၠၣ်ထူ လၢမ့ၢ်ဝဲဒၣ် KNDO မ့ၢ်နီၤ. ဒီးပသ့ၣ်ညါဘၣ်လၢအဝဲဒၣ်အဒုးယၤခိၣ်သုးခိၣ်ထူကဆှီန့ၣ် အဝဲသ့ၣ်မၤသကိးဘူးဘၣ်တၢ်မ့ၢ်နီၤ. အဃိန့ၣ် ပယအဲၣ်ဒိးသ့ၣ်ညါဘၣ်ဃးလၢသုးခိၣ်ထူကဆှီအဂ့ၢ် အဝဲတၢ်လၢယတသ့ၣ်ညါဘၣ်ဒုးအိၣ်ဒီဒူၣ်မ့ၢ်နီၤ, တၢ်လၢပတနၢ်ဟူဘၣ်အိၣ်ဒီဒူၣ်, ဒီးအဝဲအီၤဒုးန့ၣ် လၢဒုးယၤတကပၤနာ်က့န့ၣ် မ့ၢ်ပှၤတဂၤလၢမ့ၢ်ဟူသၣ်ဖျါဒုၣ်ဒါနာ်က့န့ၣ် ပျံၤဘၣ်အီၤအံၤမ့ၢ်နီၤ. အဃိန့ၣ် လၢသုခံဂၤတၢ်ရ့လိာ်မုာ်လိာ်တၢ်ဘၣ်ထွဲအီၤဒုးန့ၣ် အဝဲဒၣ်နဟ့ၣ်နီၣ်ဟ့ၣ်ခီပှၤကသ့ဧါ. မ့ၢ်ယဟ့ၣ်နီၣ်ဟ့ၣ်ခီဒုးကသ့တနီၤမ့ၢ် နာ်က့အဝဲ အတၢ်လဲၤခီဖျိဒီး အတၢ်အိၣ်မူဒီတဆၢကတီၢ်ညါ အတၢ်စံၣ်စိၤတဲစိၤန့ၣ် ယတဲဒုးဘၣ်သ့ၣ်သ့ၣ် အကဘၣ်ဒၣ်တဝာ်ယါန့ၣ်လီၤမ့ၢ်နီၤ. အဝဲန့ၣ် သုးခိၣ်ထူကဆှီန့ၣ် ပမ့ၢ်ကွၢ်လၢပှၤဒီပုၢ်ဝဲၢ်ဒုး အဝဲဒီးယၤန့ၣ် အဝဲအသးနံၣ်အလါန့ၣ် ကစှၤန့ၢ်ယၤ 3 နံၣ်တုၤလၢ 4 နံၣ်မး. ဘၣ်မနုၤလဲၣ်န့ၣ် လၢညါနာ်က့ အဝဲ ပာ်ပုၢ်တဂၤ ဒီးအဝဲပာ်ယၤဒံးဝဲၢ်တဂၤလီၤ. ပစးထီၣ်သ့ၣ်ညါလိာ်ပသးလၢအဝဲ အိၣ်ဝဲဒၣ် သုးစကီဖိအခါန့ၣ် အအိၣ်ခံပျဲအခါန့ၣ် အဝဲ ဒီးယၤဒီးပစးထီၣ်သ့ၣ်ညါလိာ်ပသးဖဲန့ၣ် ပရ့လိာ်ပသးဖဲန့ၣ် အဝဲ ဖဲန့ၣ်ဆၢကတီၢ်န့ၣ် အဝဲဟံးမူဒါလၢ သုးရ့ၣ် 102 တကပၤမး အဝဲစးထီၣ်လဲၤခီဖျိဝဲ လီၢ်လၤတဆီတဆီန့ၣ် မၤန့ၢ်ဝဲဂုာ်ကျဲးစၢးဝဲလၢ အဝဲန့ၣ် အကစၢ်ဒၣ်ဝဲအတၢ်သူၣ်ဒူသးဒူဒီး အတၢ်သ့တၢ်ဘၣ်အဖီခိၣ်လီၤမး. အဝဲစးထီၣ်ဟံးမူဒါန့ၣ် ယသ့ၣ်ညါအီၤဖဲ အဝဲကဲဝဲ သုးရ့ၣ် 102 ပ့ၣ်ဆှါခိၣ်ခံ ဒီးလၢခံပ့ၣ်ဆှါခိၣ် ဒီးလၢခံ သုးရ့ၣ်ခိၣ်ခံ ဒီးသုးရ့ၣ်ခိၣ် ပမၤသကိးတၢ်ဘၣ်သကိး ဝံၤဒီးသုးရ့ၣ်ခိၣ်ဝံၤတယံာ်တမီၢ်ဘၣ်ဒီး အဝဲဘၣ်ဟံးထီၣ်ဖီၣ်ထီၣ်သုးက့ယဲၢ်ဒုးယၤခိၣ်အမူဒါမး. အဃိန့ၣ် ယဆိကမိၣ်လၢ ပမ့ၢ်တတဲအါအါနာ်က့ ပှၤအါဂၤ အဝဲန့ၣ်ပဲာ်ထံနီၤဖးဘၣ်လီၤမး. ပှၤကညီတဂၤဂၤလၢ တဂၤလၢအဝဲ လီၢ်လၤထီၣ်ဝဲတဆီတဆီတဆီဒီးချ့ချ့ဖိဒုးမ့ၢ် ပှၤကညီဒ်လဲၣ်ဒ်လဲၣ်န့ၣ် ပပဲာ်ဖးနီၤဖးဘၣ်လီၤမး. ဒီးယအဲၣ်ဒိးတဲအဝဲအဂ့ၢ်ဟီန့ၣ် အဝဲန့ၣ်မ့ၢ် ပှၤစဲးနီၤတဂၤလၢအအိၣ်ဒီးတၢ်သူၣ်ဒူသးဒူလီၤတံၢ်လီၤဆဲးလီၤ. အဝဲအတၢ်လဲၤခီဖျိတဘျီတဘျီလၢယတတဲအီၤလီၤတံၢ်လီၤဆဲးနာ်က့န့ၣ် ယအဲၣ်ဒိးတဲယၤအံၤမး အဝဲ တၢ်ဖံးတၢ်မၤတခါခါလၢအဝဲမၤဝဲန့ၣ် သဂၢၢ်ဝဲ ကွၢ်ဆၢၣ်မဲာ်ဝဲ ဒူဒူ ကွၢ်ဆၢၣ်မဲာ်ဝဲလၢတၢ်သူၣ်ဒူသးဒူအပူၤလီၤတံၢ်လီၤဆဲးလီၤ. တမ့ၢ်ပှၤလၢအသုးအပျီၢ်ဘၣ်. အတၢ်သူၣ်ဒူသးဒူန့ၣ် ပအဲၣ်ဒိးတဲလၢအမျးကယၤပှဲၤလီၤမး. ဒီးပမၤသကိးဘၣ်တၢ်တဆီတဆီဒီး အဝဲန့ၣ် လၢပှၤကလုာ်တၢ်မၤအပူၤဒုး တၢ်ဘၣ်ထွဲလိာ်သး ဒီးမ့ၢ်တၢ်လၢအမုာ်လီၤ. နာ်က့ဒီး ပအဲၣ်ဒိးတဲလၢ ပအဲၣ်ဒိးဆဲးမၤသကိးတၢ်ယံာ်ယံာ်ထီထီလၢပစိၤပဆၢပကတီၢ်မး. နာ်က့ပှၤကညီတဂၤဒီးတဂၤန့ၣ် အဝဲ တၢ်ဟဲဝံဟဲစိာ် တဒ်သိးလိာ်သးဘၣ်မး အိၣ်အဖုၣ်တနီၤထီတနီၤ တစိၢ်ဖိတနီၤ ဖးယံာ်ဖးထၢတနီၤ ယန့ၣ်အဃိဒီး လၢတၢ်တပာ်သူၣ်ပာ်သးတဖျးမဲာ်အတီၢ်ပူၤဒီး အဝဲ ဘၣ်လုၢ်ထီၣ်ကွံာ်သးသမူလၢပှၤကလုာ်အဂီၢ် ဒ်ပှၤအါဂၤသ့ၣ်ညါလီၤမး. အဃိန့ၣ် အဝဲအဂ့ၢ်န့ၣ် ယအဲၣ်ဒိးတဲဆိတခါဒ်န့ၣ် ဒီးတၢ်ဂၤတခါန့ၣ် ယအဲၣ်ဒိးတဲစ့ၢ်ကီးလၢ အဝဲ ပကဲပှၤကညီန့ၣ် ပဟဲအိၣ်မူလၢဟီၣ်ခိၣ်ချၢ မူခိၣ်အဖီလာ် ဟီၣ်ခိၣ်အဖီခိၣ်အံၤန့ၣ် မတၤတဂၤမးစံၣ်အိၣ်ခူသူၣ် အဝဲန့ၣ်တၢ်သံတန့ၢ်ဘၣ်မး. လၢပှၤကဲဒိၣ်ဒီးတုၤလၢပှၤဖှီၣ်ဖိယာ်ဖိ ပှၤကိးဂၤဒဲးန့ၣ် စံၣ်အိၣ်ခူသူၣ်တၢ်သံတန့ၢ်ဘၣ်. တခါန့ၣ်အိၣ်လၢအဝဲန့ၣ် တနီၤသးသမူထီ တနီၤသးသမူဖုၣ်. အဃိန့ၣ် ယဲယအဲၣ်ဒိးတဲလၢအဝဲန့ၣ် ပသးသမူထီမ့ၢ်ဂ့ၤ ဖုၣ်မ့ၢ်ဂ့ၤန့ၣ် တမ့ၢ်တၢ်အရ့ဒိၣ်ဘၣ်မး. တၢ်အရ့ဒိၣ်တခါန့ၣ် လၢပှၤကလုာ်တၢ်ဖံးတၢ်မၤအပူၤန့ၣ် အဝဲန့ၣ် ပမ့ၢ်ဘၣ်လုၢ်ထီၣ်ပသးသမူဒၣ်လဲာ်န့ၣ် ပကလုၢ်ထီၣ် ပအိၣ်ကတဲာ်ကတီၤသး. ဘၣ်မနုၤလဲၣ်န့ၣ် ယအဲၣ်ဒိးဟ့ၣ်အဒိတခါလၢ အဝဲန့ၣ်ဘၣ်သ့ၣ်သ့ၣ် ပမ့ၢ်အိၣ်မူယံာ်ယံာ်ထီထီန့ၣ် တဘျီအခါဖဲပအိၣ်ဒီးဂံၢ်ဒီးဘါ ပသူၣ်စၢ်သးဘီၣ်ဒီး အဆၢကတီၢ်န့ၣ်ဘၣ်သ့ၣ်သ့ၣ်န့ၣ် ပဒုၣ်တၢ်ယၤတၢ် ပမံၤကဟူသၣ်ကဖျါ ဒီးပှၤဂၤကအဲၣ်ပှၤ ပှၤဂၤကသးလီပှၤလီၤ. အဃိန့ၣ် ဘၣ်သ့ၣ်သ့ၣ် ပမ့ၢ်အိၣ်မူယံာ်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  ဒီးသးနံၣ်လါမ့ၢ်အါတလၢန့ၣ် ပသးမ့ၢ်ပှၢ် ပတၢ်ဆိကမိၣ်မ့ၢ်တထံဆးလၢဘၣ်သ့ၣ်သ့ၣ် အါဘျီပကမၤကမၣ်တၢ်သ့မး. အဃိန့ၣ်န့ၣ် ယအဲၣ်ဒိးတဲဒီး အဝဲန့ၣ်ဟ့ၣ်လၤဟ့ၣ်ကပီၤက့ၤသုးခိၣ်ထူကစီၣ်လၢ အဝဲအသးသမူတထီကဲၣ်ဆိဘၣ်, ဒီး စးထီၣ်လၢအဝဲကဲထီၣ်တၢ်ပၢၢ်ဆၢတုၤတဂၤဒီးတုၤလၢအသံတစုန့ၣ် အတၢ်စံၣ်စိၤတဲစိၤလၢအဝဲန့ၣ် အကဘၣ်အၢဘၣ်သီလၢပှၤကညီတၢ်ပၢၢ်ဆၢပူၤ ယနၢ်ပၢၢ်လၢတအိၣ်ဘၣ်. အဝဲန့ၣ် အဝဲအတၢ်လဲၤကျဲကတၢၢ်လံဒီးအတၢ်စံၣ်စိၤခဲလၢာ်န့ၣ် အအိၣ်ဒီးအလုၢ်အပှ့ၤအိၣ်ဒီးအလၤကပီၤမး, ဒီးယနာ်စ့ၢ်ကီးလၢ ပပှၤကလုာ်အါဂၤန့ၣ် ကသးလီထွဲအီၤ, ဒီးပပှၤကလုာ်အါဂၤန့ၣ် ကပာ်ကဖၢလၢစ့ၢ်ကီးအသးလၢအဝဲအဃိ, ဒီးဒ်န့ၣ်အသိး လၢပတၢ်ဆိကမိၣ်အပူၤမ့ၢ်ဂ့ၤ, လၢအဝဲန့ၣ်တၢ်မၤပှၤဒူပှၤဃိၤအမုၢ်နံၤ တနံၣ်တဘျီမ့ၢ်ဂ့ၤန့ၣ် အဝဲအသကဲးပဝး ဒီးအဝဲအလုၢ်အလၢ်ခဲလၢာ်န့ၣ် ကဟဲဖျါထီၣ်လၢပသးအတၢ်ဆိကမိၣ်, အဝဲန့ၣ် ယအဲၣ်ဒိးဟ့ၣ်လၤဟ့ၣ်ကပီၤအီၤ ဒီးယအဲၣ်ဒိး အဲၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပကမျၢၢ်ဒ်န့ၣ်, အဒိမုၢ်ကိၢ်ဒ်ယတဲအသိးန့ၣ် ပသးသမူမ့ၢ်ထီတလၢဒီးဘၣ်သ့ၣ်သ့ၣ် ပဖိသၣ်ခါ ပညါကၢ်ပအိၣ်ဒီးဂံၢ်ဒီးဘါခါ ပဒုးတၢ်ပမံၤဟူသၣ်ဖျါ လၢခံကတၢၢ်ဒီးတုၤလၢလီၤသငဲၢ်ပၠးဘျီ ဘၣ်တဘၣ်ပှၤကတဲ ဒီးတၢ်တသံလၢၤနီတဘျီန့ၣ်, အဃိန့ၣ်တဂ့ၤဘၣ် ယဲဒ်ယတဲလိၤလိၤလီၤမး, တၢ်သံတၢ်မူ ယတပာ်လၢတၢ်နီတမံၤဘၣ်, ယတပျံၤဒိၣ်ဒိၣ်ယံၤဘၣ်, ယတဘၣ်ယိၣ်ဘၣ်ဘီယံၤဘၣ်. ဒီးယအဲၣ်ဒိးတဲစ့ၢ်ကီးလၢယၤန့ၣ် ယအဲၣ်ဒိးအိၣ်မူဒၣ် အပတီၢ်ထဲ ယမ့ၢ်သံဒီးပှၤမဲာ်ထံကလီၤအိၣ်ဒံး, ယမ့ၢ်သံဒီးပှၤဟီၣ်ကအိၣ်ဒံးလီၤ. ယတအဲၣ်ဒိးအိၣ်မူတုၤလၢအဝဲန့ၣ် လီၤသငဲၢ်ပၠးဒီးသံဖိလံၤမး မဲာ်ထံတလီၤနီတဂၤကန့ၣ်ဒုး ယတဆၢမုၢ်လၢ်လၢယတၢ်ဟဲဝံကဟဲဒ်န့ၣ်ဘၣ်. အဃိန့ၣ် သုးခိၣ်ထူကဆှီဒီးအဝဲမူဒါလၢပှဲၤလံ လၢပှၤကလုာ်အဂီၢ်ဒီး အမၤဝဲအဂ့ၤကတၢၢ် ဒီးအတၢ်သံ မ့ၢ်တၢ်သံလၢအိၣ်ဒီးအလၤကပီၤ, အဃိန့ၣ်ဒီး အလီၢ်အိၣ်လၢ အဝဲအတၢ်ဂ့ၤ အဝဲအတၢ်သူၣ်ဒူသးဒူ အဝဲအသကဲးပဝးတဖၣ်န့ၣ် ခိၣ်နၢ်သိၣ်ဒူ ပှၤမၤသကိးတၢ်အါဂၤ ကကွၢ်လိဝဲကဟံးန့ၢ်ဝဲ, ဒီးယဲစ့ၢ်ကီးန့ၣ် လၢယဂီၢ်ကဲထီၣ် တၢ်မၤလိဖးဒိၣ်တခါလီၤမး. မ့ၢ်ဒီးအဝဲအဂၤတခါဒုန့ၣ် အဝဲအီၤဒုန့ၣ် ဘၣ်ဃးလၢတၢ်ရ့လိာ်မုာ်လိာ်လၢသုးမုၢ်သံၣ်ဘိလၢတၢ်ဖီလာ်မ့ၢ်ဂ့ၤဒီး တုၤလၢတၢ်ဖီခိၣ်မ့ၢ်ဂ့ၤန့ၣ် အဝဲဒၣ်နကတဲပၠးဝဲအတၢ်လီၤဆီဖိတစဲးဖိမး အဝဲရ့ဝဲသုးဖိသံၣ်ဖိအပိာ်စၢ်ဒ်လဲၣ် ဖဲလၢအိၣ်မူအဆၢကတီၢ်န့ၣ် အဝဲအိၣ်မူအဆၢကတီၢ်န့ၣ် အတၢ်ဘၣ်ထွဲဒီးသုးမုၢ်သံၣ်ဘိဒုခဲလၢာ် ယဆိကမိၣ်လၢဂ့ၤလီၤမး. မၤမနုၤလဲၣ်န့ၣ် ဒ်ယတဲအသိးမး ပမၤသုးဒီးပတအိၣ်ဘၣ်တကူၣ်ဃီက့ၤဘၣ် လၢမူဒါဖီခိၣ်ဒီးပဘၣ်ဟးအိၣ် ဂၤပူၤဂၤပူၤယါန့ၣ်ဒီး ယတထံၣ်သ့ၣ်ညါ ဘူးဘူးတံၢ်တံၢ်ခဲလၢာ်ဘၣ်. အဝဲမ့မ့ၢ်လၢဖဲယထံၣ်လိာ်ဘၣ်ဒ်ယသးဒီးအီၤဒီးပအိၣ်ဘၣ် လဲၤလဲၤက့ၤက့ၤ ပမ့ၢ်တအိၣ်သုးထံၣ်တခါဃီနာ်က့ဒီး ဖဲပအိၣ်ဘူးလိာ်ပသးဆၢကတီၢ် အဝဲန့ၣ်အတၢ်အိၣ်သးဂ့ၤခဲလၢာ်လီၤ. အရ့ပှၤတၢ်ဖီခိၣ်သ့, အရ့ပှၤတၢ်ဖီလာ်သ့, အတဲတၢ်ဒီးပှၤနီၢ်ဆံးသ့, အတဲတၢ်ဒီးပှၤနီၢ်ဒိၣ်သ့, အဝဲန့ၣ် တၢ်တခါန့ၣ်ဒုးလီၤတံၢ်လီၤမးနီၤ. မ့ၢ်အဝဲဒၣ်ဘၣ်မနုၤဃိန့ၣ် ယရ့ဘၣ်လၢအီၤယမးနီၤ, အဝဲမ့ၢ်ပှၤတဂၤလၢ အသးကဆှီလီၤ, ကဲသးဒီးအမံၤအသိးလီၤ. အဝဲဒၣ်တၢ်ပာ်ထီၣ်ထီသးတအိၣ်ဘၣ်, အဝဲမ့ၢ်ပှၤတဂၤလၢအဂ့ၤဒိၣ်မး, ဒီးခိၣ်ဖှံခံဖှံ မ့ၢ်မၢဘၣ်အီၤန့ၣ် အဝဲန့ၣ်မၤန့ၢ်ယၤတၢ်ခဲလၢာ်, တဘျီတခီၣ်မ့ၢ်မၢအီၤတၢ်လၢ အဝဲဒၣ်ဘၣ်မနုၤဃိတၢ် ပမၤစၢၤတၢ်လၢသုးမုၢ်ဒိၣ်ဂီၢ်လီၤ, ကဲန့ၣ်အဃိန့ၣ် အဝဲနာ်က့န့ၣ် အသးခုဒီးအသးမုာ်နီၤ, ခီဖျိလၢပမၤစၢၤဝဲဒၣ်သုးမုၢ်ဒိၣ်တၢ်အဃိန့ၣ် အဝဲဒၣ်လၢနၤဒီးအီၤဒီးအဝဲဒၣ် သုဘၣ်ဃးလၢတၢ်ဒုးတၢ်လဲၤခီဖျိအီၤဒီး သုလဲၤဒုးဘူးဘၣ်တၢ်ဘျီဘျီယၤ လၢထီၣ်န့ၢ်ဝဲဒၣ်သုးကလၢၤတၢ်လီၢ်မ့ၢ်ဂ့ၤန့ၣ် အဝဲဒီးယၤန့ၣ် လၢညါပအိၣ်သုးက့တဘ့ၣ်ဃီမး နာ်က့ ပသုးထံၣ်န့ၣ်တမ့ၢ်တခါဃီဘၣ်, အဝဲအိၣ်လၢ အဝဲန့ၣ်တၢ်ဖီလာ်လၢ အဝဲန့ၣ် အဘူးလၢဖၣ်ပူၣ်လၢမဲၢ်ဝ့ၤလၢန့ၣ်တဖၣ် ယဲယီၤန့ၣ် ယအိၣ်လၢ သုးက့ယဲၢ် အခိၣ်သးဃံလၢလူၢ်သီခိၣ်တဖၣ်, အဝဲပအိၣ်တဂၤတပူၤမး နာ်က့မ့ၢ်ပတၢ်ဘၣ်ထွဲလၢ အဝဲ ဒ်ယတဲနၤအသိး ဒီတံၤသကိး ဒီပုၢ်ဒီဝဲၢ် တၢ်ဆဲးကျၢလိာ်သး တၢ်ထံၣ်လိာ်သး တၢ်အိၣ်သကိး တဲသကိးတၢ်ယါန့ၣ်အိၣ်မး, မ့မ့ၢ်လၢတၢ်ထီၣ်ဒုးသကိးတၢ် တပူၤဃီန့ၣ် အဝဲဒီးယၤတအိၣ်နီတဘျီဘၣ်, အဝဲမ့ၢ်ပာ်ယတပာ်ဘၣ်, ယမ့ၢ်ပာ်အဝဲတပာ်ဘၣ်ယါန့ၣ်မး, တအိၣ်နီတဘျီဘၣ်မ့ၢ် မ့ၢ်ဒီးအဝဲဒၣ်လၢအတၢ်လီၤမၢ်တဘျီညါအံၤမး အဝဲဒၣ် တၢ်ဂံၢ်ဆူၣ် တၢ်ဂံၢ်စၢ်ဒီး အဝဲခါဆူညါတၢ်ကဟဲပိာ်ထွဲဒီးအခံဒီးကအိၣ်စ့ၢ်ကီးဧါ, အဝဲဒၣ်လၢသုအိၣ်တက့ၢ်န့ၣ် မ့ၢ်အဝဲအတၢ်သံတဘျီညါအံၤဒုး ကဲထီၣ်ဝဲတၢ်မၤလိဖးအါညါမးလၢ ခိၣ်နၢ်သိၣ်ဒူပှၤမၤသကိးတၢ် အါဂၤအဂီၢ် တၢ်မၤလိကဲထီၣ်ဖးအါလီၤ. နာ်က့န့ၣ် တၢ်မၤလိကဲထီၣ်မ့ၢ်ဂ့ၤ တကဲထီၣ်ဘၣ်မ့ၢ်ဂ့ၤန့ၣ် ဒ်ယတဲနၤအသိးလီၤမး ယဲဒုးအဝဲ ဘၣ်ဃးလၢတၢ်သံတၢ်မူန့ၣ် ယတပာ်အီၤလၢတၢ်ပျံၤတၢ်ဖုးနီၣ်ဂံၢ်တၢဘၣ်မး. အဃိန့ၣ် ယၤန့ၣ် မ့ၢ်တဲလိၤလိၤန့ၣ် ယပျံၤတဲပြဲၣ်ဒိၣ်န့ၢ်ဒံး ယပျံၤအမူဒံးခါန့ၣ်အဃိန့ၣ် ယတပာ်လၢနီၣ်ဂံၢ်တၢဘၣ်. နာ်က့ဒီးအဝဲ တၢ်လီၢ်အိၣ်လၢပဘၣ်ဟံးန့ၢ်တၢ်မၤလိ ဒီးပလီၢ်ပဒီက့ၤဆူညါ အဝဲတၢ်အိၣ်သးအဖီခိၣ် တၢ်ဒ်န့ၣ် သုတအိၣ်ထီၣ်တဂ့ၤ မ့ၢ်အိၣ်ထီၣ်ဒၣ်လဲာ်ဒီး အဝဲကအိၣ်ထီၣ်ဝဲအဂ့ၢ်အကျိၤဒ်လဲၣ် ဒီး အိၣ်ဒီး တခါတခါလၢအကျိၤအကျဲဘၣ်ဝဲဒုး တၢ်မၤလိကဲထီၣ်ဒီဒူၣ်လီၤမးနီၤ. မ့ၢ်ပနၢ်ဟူဘၣ်စ့ၢ်ကီးဖဲလၢအဝဲအိၣ်မူဒံးအဆၢကတီၢ်နီၤမး အဝဲဒၣ်ဖဲပကတဲဖဲလၢအဘူးကတၢၢ်ဖဲဝဲကဲဒုးယၤခိၣ် ဒီးပသ့ၣ်ညါဘၣ်လၢအဝဲ မ့ၢ်အဝဲဒၣ်သးစၢ်တဂၤလၢပံၣ်စှၤမးနီၤ ပံၣ်စှၤဘျီဒီး အိၣ်ဒီးတၢ်ဒိကနၣ်ကမျၢၢ်ကလုာ်မ့ၢ်ဂ့ၤ အဝဲပှၤမၤသကိးတၢ်ကလုာ်မ့ၢ်ဂ့ၤအဃိန့ၣ် ပနၢ်ဟူဘၣ်လၢအဝဲအီၤဒ်န့ၣ် ကထီၣ်ဘၣ်ဝဲလၢသုးက့ခိၣ်ပတီၢ်လံ သုးက့ခိၣ်ပတီၢ်အဃိန့ၣ် နသ့ၣ်ညါထွဲဝဲယၤဒီး လၢအဝဲန့ၣ် ကြၢးဒီးအဝဲဒၣ်လီၤလးလၢသုးက့ခိၣ်ပတီၢ်စ့ၢ်ကီးယၤ ဘၣ်ဘၣ်မး နာ်က့န့ၣ် ယဆိကမိၣ်အဝဲ အကံၢ်အစီဒီးအတၢ်သ့တၢ်ဘၣ်အပတီၢ် ဒီးအတၢ်အိၣ်သးကပၤကပၤအဖီခိၣ်န့ၣ် အဝဲန့ၣ် ကြၢးကၢခိၣ်ကစီဒီလီၤမး ဒီး ယထံၣ်စ့ၢ်ကီးလၢအဝဲန့ၣ် အခီပညီ ဆူမဲာ်ညါ တယံာ်လၢၤဘၣ်န့ၣ် အဝဲ ကြၢးဟံးထီၣ်မူဒါလၢတၢ်ဖီခိၣ်လီၤန့ၣ် အဝဲန့ၣ် ဒ်ယထံၣ်တၢ်ဟီ အဝဲန့ၣ် ပသးခုစံးဘျုးဘၣ်နၤဒိၣ်မးလၢနဟ့ၣ်ယၤနတၢ်ဆၢကတီၢ်ဒီး အဝဲဒၣ် ဘၣ်မနုၤဃိလဲၣ်န့ၣ် ပဘၣ်မနုၤဃိလဲၣ် ပှၤကညီကိးဂၤဒဲးန့ၣ် ကဘၣ်အိၣ်လၢအဝဲဒၣ်တၢ်စံၣ်စိၤတဲစိၤယ့ၣ် ဒီးတၢ်ကဘၣ်သ့ၣ်ညါအီၤယ့ၣ် ဒီးဘၣ်မနုၤဃိလဲၣ်န့ၣ် အဝဲ ကြၢးလၢပှၤအါဂၤမၤလိန့ၢ်တၢ်လၢအအိၣ် ဒီးကြၢးသ့ၣ်ညါဝဲဒၣ်အဂ့ၢ်အကျိၤ ဒ်သိးဒီး သူၣ်ဘီၣ်သးစၢ်သ့ၣ်တဖၣ်ကဟံးထီၣ်မူဒါ ဒီးကြၢးမၤဒ်လဲၣ် ဒီးလၢခိၣ်နၢ်တဂၤအံၤန့ၣ် အဝဲဒၣ်တၢ်အိၣ်မူသကဲးပဝးလၢအိၣ်မူဝဲအခါန့ၣ် အိၣ်မူဝဲဒၣ်လၢထံဖိကီၢ်ဖိအဖီခိၣ်ဒ်လဲၣ် လၢပှၤမၤသကိးတၢ်အဖီခိၣ်ဒ်လဲၣ် အဃိန့ၣ်လီၤ. တၢ်ဘျုးဖးဒိၣ်နီၤ. မ့ၢ်မ့ၢ်တၢ်ဘျုး အဝဲဒၣ်လၢလီၢ်ခံကတၢၢ်အီၤမး နအဲၣ်ဒိးတဲအါထီၣ်တၢ်အိၣ်တခါခါဒံး တၢ်လၢယတသံကွၢ်ဘၣ်နၤဘၣ် တၢ်လၢအိၣ်လီၤတဲာ်လၢယတသံကွၢ်ဘၣ်နၤဘၣ် အဝဲဂ့ၢ်သ့ၣ်တဖၣ်န့ၣ် ယအဲၣ်ဒိးတဲအါထီၣ်ဒုး ယအဲၣ်ဒိးတဲက့ၤဝဲဒၣ်တၢ်ခံခါမး, တၢတခါန့ၣ် ယအဲၣ်ဒိးတဲလၢပပှၤကလုာ်ကမျၢၢ်ခဲလၢာ်အဂီၢ်, အဝဲန့ၣ်ဘၣ်သ့ၣ်သ့ၣ်န့ၣ် တၢ်ကစီၣ်တခါအံၤအဖီခိၣ်န့ၣ် တုၤလၢသုနၢ်ဟူဘၣ်လံန့ၣ် အဝဲ ပှၤအါဂၤကအိၣ်ဒီး တၢ်သူၣ်လီၤဘှံးသးလီၤဘှံး အဝဲန့ၣ်တၢ်သးဘၣ်ဒိ မဲာ်ထံမဲာ်နိ ကအိၣ်ဝဲလီၤ. အဝဲန့ၣ်မ့ၢ်လီၤပှၤဟီၣ်ခိၣ်ဖိအန့ဆၢၣ်လၢ ပဃ့ၢ်ပူၤဖျဲးအီၤတသ့ဘၣ်လီၤတံၢ်လီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲလၢ ပပှၤကလုာ်သ့ၣ်တဖၣ်န့ၣ် ကပာ်ကဖၢလၢအသးလၢပအိၣ်ဒီး အဝဲန့ၣ် ပှၤဒူပှၤဃိၤ ခိၣ်နၢ်ဖးဒိၣ် လၢအမ့ၢ်ပှၤသးစၢ် ဒ်အဝဲန့ၣ်တခါ, ခံခါတခါအံၤန့ၣ် အဝဲအတၢ်ဂ့ၤတၢ်ဝါ အဝဲအတၢ်လၢ် အတၢ်သ့တၢ်ဘၣ်လီၤဆီလၢအအိၣ်ဒီးအီၤန့ၣ် ပဟံးန့ၢ်ဒီးပမၤလိန့ၢ်တၢ်လၢအအိၣ်ကသ့ဒ်လဲၣ်, ပကဟံးန့ၢ်သကိး, ဒီး ပကပာ်ကဖၢလၢသကိးစ့ၢ်ကီးပသးလၢပအိၣ်ဒီး အဝဲန့ၣ် ပခိၣ်ပနၢ်လီၤဆီ ပှၤဒူပှၤဃိၤလီၤဆီဒ်အံၤ, န့ၣ်ယအဲၣ်ဒိးတဲဝဲပှၤကမျၢၢ်, ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤစ့ၢ်ကီး ဟံၣ်ဖိဃီဖိ ဒ်အံၤလီၤ. သုးခိၣ်ထူကဆှီအမါသးဘိဃုာ်ဒီးအဖိ, အဝဲန့ၣ် ဒ်ဟံၣ်ဖိဃီဖိအိၣ်ဒီးတၢ်သူၣ်အုးသးအုးအသိးဒီး ယဲယကဲပှၤမၤသကိးတၢ်တဂၤ, ယကဲတံၤသကိးတဂၤ, အဃိန့ၣ် ယသူၣ်အုးသးအုး တမံၤဃီဒ်သိးဟံၣ်ဖိဃီဖိအသိးလီၤ. ဒီးဟံၣ်ဖိဃီဖိ ကအိၣ်ဒီးတၢ်ကွၢ်ဆၢၣ်မဲာ်ဝဲအံၤ ကမ့ၢ်တၢ်ကွၢ်ဆၢၣ်မဲာ်လၢအကီခဲဝဲဒိၣ်မး, ကမ့ၢ်တၢ်ကွၢ်ဆၢၣ်မဲာ်လၢ ပှၤဟီၣ်ခိၣ်ဖိ က ကိးဂၤဒဲး တအဲၣ်ဒိးကွၢ်ဆၢၣ်မဲာ်လဲၤခီဖျိဘၣ်. နာ်က့န့ၣ် ပကသးမုာ် ဒီးပာ်ကဖၢလၢပသးလၢအဝဲအဃိ, ဒီးပကသ့ၣ်ညါစ့ၢ်ကီးလၢ အဝဲန့ၣ်တၢ်ကွၢ်ဆၢၣ်မဲာ်အဝဲအံၤန့ၣ် ပှၤကိးဂၤဒဲးတအဲၣ်ဒိးကွၢ်ဆၢၣ်မဲာ်လဲၤခီဖျိအီၤဘၣ်. ဘၣ်ဆၣ်ပှၤကိးဂၤဒဲးန့ၣ် ဟးဆှဲးအီၤတပူၤနီတဂၤဘၣ်မး. အဃိန့ၣ် ဟံၣ်ဖိဃီဖိခဲလၢာ် ယဆှၢဃီၤ ယတၢ်သးအုးကစီၣ်တပူၤဃီဒီးသု, ဒီးယနာ်လၢဒ်သုသးအုးအသိးဒီး သုကသ့ၣ်ညါစ့ၢ်ကီးလၢယသးအုးတမံၤဃီဒီး ဟံၣ်ဖိဃီဖိန့ၣ်မ့ၢ်တၢ်လၢယအဲၣ်ဒိးတဲမး တၢ်ဘျုးလီၤ. အဝဲဒၣ်လၢတၢ်သံကွၢ်ဒီး ယတၢ်သံကွၢ်အိၣ်တခါန့ၣ် ယသးပ့ၤနီၣ်သးတစဲးဖိ တစဲးဖိမးနီၤ. အဝဲတၢ်တခါအီၤဒ်န့ၣ် နကတဲဒုးသ့ၣ်ညါပှၤ အဝဲတၢ်လၢနသ့ၣ်ညါထွဲမးနီၤ. ဘၣ်ဃးလၢအဝဲလဲၤထီၣ်ဝဲဒၣ် ကၠီညါဝၤလူၤ တၢ်လီၢ်တခါအဖီခိၣ်န့ၣ် အဝဲသးသမူဟးထီၣ်အကျိၤအကျဲပုံစံဒ်လဲၣ် ဒီးနကတဲတၢ်လၢနသ့ၣ်ညါထွဲမးနီၤ နတဲဒုးသ့ၣ်ညါအါထီၣ်ဘၣ်ကသ့ဧါ. အဝဲန့ၣ် ယတဲလီၤတံၢ်တသ့ဘၣ်နၤ, နာ်က့န့ၣ် တၢ်ကစီၣ်န့ၣ်ဟးထီၣ် ယထံၣ်လၢပှၤဟးကွဲးတၢ်ဂ့ၢ်တၢ်ကျိၤန့ၣ် မျိုးမျိုးလီၤ. ပှၤကွဲးလၢ ပှၤကညီကျိာ်တနီၤ ပယီၤကျိာ်တနီၤ, ဖျါလၢအဝဲတၢ်သံန့ၣ် ကဘီယူၤမ့ၣ်ပိၢ်တဘျီဘျီ, အဝဲန့ၣ် ပှၤမၤသကိးတၢ်ဒီးပှၤလၢအပၢၢ်ဆၢ အဝဲန့ၣ် ဒုးသကိး သုးမီၤစိရိၤအဂၤတဒူၣ်အတၢ်မၤတဘျီဘျီ ပှၤဟးကွဲးမျိုးမျိုးလီၤမး. နာ်က့န့ၣ် ယဆဲးကျိးလီၤတံၢ်ဝဲဒၣ် ပှၤလၢအဘူးကတၢၢ်ဒီးအဝဲန့ၣ်န့ၣ်တဂ့ၤဒ်န့ၣ်တဖၣ်ဒီး တမ့ၢ်နီတခါဘၣ်မး. အဝဲန့ၣ် အဝဲအတၢ်သံန့ၣ် လိၤလိၤလၢတၢ်ဒုးတၢ်ယၤအပျီပူၤလီၤမး.